ကညီကီၢ်စဲၣ်ဖၣ်ပူၣ်ကလံၤထံး KNU မုၢ်တြီၢ် ဖၣ်ပူၣ်တၢ်ပၢလၢမုၢ်ဘျီဟီၣ်ကဝီၤအပူၤ ကတီၢ်အံၤလါထီၣ်အကတီၢ်အပူၤ ခီဖျိတၢ်ဒုးတၢ်ယၤတၢ်ဖ့ၣ်ဆၢအဃိ လၢကီၢ်ပဒိၣ်သုးတကပၤ ဆှၢအါထီၣ်ဝဲသုးအဖီခိၣ် KNU တကပၤထီဒါဝဲဒီး မ့ၢ်ဝဲတၢ်မၤဟးဂီၤဘၣ်ဒိဝဲ NCA အဂ့ၢ် KNU ကညီဒီကလုာ်စၢဖှိၣ်ကရၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ထုးထီၣ်ဝဲလံာ်တၢ်ပာ်ဖျါတဘ့ၣ်လၢ မဟါကလါမ့ၤသီ 12 နံၤန့ၣ်လီၤ. ကတီၢ်အံၤ ခီဖျိလၢကီၢ်ပဒိၣ်သုးလၢ ဟဲက့ၤတ့ထီၣ်ဝဲကျဲမုၢ်ဒံးအဖီခိၣ် တအိၣ်ဒီးတၢ်ထံၣ်လိာ်တဲသကိးဘၣ်အဖီခိၣ် စးထီၣ်လၢလါအ့ဖြ့ၣ် 30 သီနံၤကတီၢ် ဆှၢအါထီၣ်ဝဲသုးတဖၣ် ပာ်လီၤဃာ်ဝဲသုးလၢ လီၢ်ကဝီၤဖိသ့ၣ်တဖၣ် စံၣ်လီၤသ့ၣ်တဖၣ်အပူၤဒီး ကတ့ထီၣ်ဝဲကျဲအဂီၤ ဆှၢအါထီၣ်ဝဲ စဲးဖီကဟၣ်သ့ၣ်တဖၣ်အဖီခိၣ် မ့ၢ်ဝဲတၢ်မၤဘၣ်ဒိဝဲ NCA အဃိ KNU တကပၤ ထီဒါဝဲအဂ့ၢ် KNU နဲၣ်ရွဲၣ်ခိၣ်ကျၢၢ် ပဒိၣ်စီၤတၢ်ဒိၣ်မူတဲဝဲန့ၣ်လီၤ. KNU လံာ်တၢ်ပာ်ဖျါအပူၤ လၢတၢ်မၤဝဲတၢ်မုာ်တၢ်ခုၣ်အကတီၢ် တၢ်ဒုးတၢ်ဖ့ၣ်ဆၢသ့ၣ်တဖၣ်အံၤ တၢ်ကတဲသကိးအီၤဒီး ဃုအဆၢတဖၣ် တဖုဒီးတဖုဒ်သိး တၢ်ထံၣ်လိာ်တလီၤမုၢ်လီၤဖး ဒီးလၢတၢ်ကဘၣ်ဒိဘၣ်ထံးဝဲ ကတီၢ်အံၤ တၢ်မၤအကျဲသ့ၣ်တဖၣ်အံၤအဃိ တၢ်မၤဝဲတၢ်တ့ကျဲအံၤလၢ ကီၢ်ပဒိၣ်တကပၤ ကအိၣ်ကတီၢ်ဝဲအဂ့ၢ်ဃ့ထီၣ်ဝဲန့ၣ်လီၤ. ကတီၢ်အံၤကီၢ်ပဒိၣ်သုးတကပၤ လၢတၢ်ကတ့ထီၣ်ဝဲကျဲမုၢ်အဂီၢ် ဆှၢအါထီၣ်ဝဲသုးဂံၢ်ဘါတဖၣ်အဖီခိၣ် ကဲထီၣ်ဝဲတဖုဒီးတဖု တၢ်ခးလိာ်အသးအဖီခိၣ် တၢ်ကထံၣ်လိာ်ဘှါရှဲအီၤတၢ်ဂ့ၢ်အံၤလၢအဆိအချ့ဒီး တၢ်ထံၣ်လိာ်တၢၣ်ပီၣ်တဲသကိးတချုးတုၤဘၣ်အကတီၢ် ကီၢ်ပဒိၣ်သုးတကပၤ မ့ၢ်တပတုာ်ဝဲတၢ်သ့ၣ်တဖၣ်အံၤဘၣ်ဒီး တၢ်ဂ့ၢ်ကီမ့ၢ်ကဲထီၣ်အသးတခီ ကီၢ်ပဒိၣ်သုးတကပၤ ကဘၣ်ဟံးဝဲမူဒါအဂ့ၢ် လၢလံာ်တၢ်ပာ်ဖျါအပူၤ ပာ်ဃုာ်ဝဲန့ၣ်လီၤ. လၢကီၢ်ပဒိၣ်တကပၤ ဆှၢအါထီၣ်ဝဲသုးဂံၢ်ဘါဒီး ဟဲတ့ထီၣ်ဝဲ ကျဲမုၢ်ကျဲဘိဒ်အံၤသ့ၣ်တဖၣ်အံၤ မ့ၢ်ဝဲတၢ်မၤဘၣ်ဒိဝဲ NCA အပူၤတၢ်ဘျၢသ့ၣ်တဖၣ်ဒ်အမ့ၢ် အဆၢဒိၣ် 3 အဆၢဖိ 5 ကၠံ ခခွ့ ကၠံ ဒီးတၢ်အိၣ်ဆၣ်သ့ၣ်တဖၣ် အဆၢဖိ 7 အပူၤ စးဖျၢၣ် အဆၢဖိ 8 အပူၤ ခးဒိၣ် အဆၢဖိ 9 အပူၤ ဂၤကျၢၤလီၤသ့ၣ်တဖၣ်အဖီခိၣ် လၢတၢ်မၤဘၣ်ဒိဘၣ်ထံးဝဲ တၢ်သ့ၣ်တဖၣ်ဒ်အံၤအဖီခိၣ် KNLA တကပၤ တအိၣ်ဂၢၢ်တပၢၢ်ဘၣ်ဒီး လၢကလုာ်တၢ်ဒီသဒၢအဂီၢ် ကက့ၤခီဆၢက့ၤဝဲအဂ့ၢ် လၢလံာ်တၢ်ပာ်ဖျါအပူၤ ပာ်ဖျါဃာ်ဝဲဒၣ်န့ၣ်လီၤ.